အိၣ်ဆူၣ်အိၣ်ချ့ ခယုၢ်မုၢ်ပၢၤ ယဒီပုၢ်ဝဲၢ်သရၣ်သမါခိၣ်နၢ်ကိးဒံနီၢ်ဂၤဒဲး, ယၤဖိသၣ်သုးက့ယဲၢ်လီၤ. ဒီးခဲကဲအံၤ ယကဟဲတဲနၢ်ဟူလိာ်သးဘၣ်ဃးဒီး မဲၢ်ရမိၢ်ဒဲကဝီၤအိၣ်ထီၣ်အဂ့ၢ်, ဒီးမဲၢ်ရမိၢ်ဒဲကဝီၤအိၣ်သူၣ်လီၤအသးတၢ်လီၢ်န့ၣ်လီၤ. ဒီးဘၣ်ဃးဒီးမဲၢ်ရမိၢ်ဒဲကဝီၤအဂ့ၢ်န့ၣ် ဘၣ်တၢ်ကွဲးအီၤလၢ စကီၤလၢၢ်တီန့ၣ်လီၤ. ဒီးလၢမဲၢ်ရမိၢ်ဒဲကဝီၤအံၤန့ၣ် ပပှၤကလုာ်ကညီဖိတနီၤ ကအိၣ်ဖျဲၣ်ထီၣ်ဖဲမဲၢ်ရမိၢ်, ဒီးတနီၤနီၤန့ၣ် ကသံတီၢ်ဖဲမဲၢ်ရမိၢ် ကအိၣ်စ့ၢ်ကီးဝဲလီၤ. ဒီးပပှၤကလုာ်ကညီဖိန့ၣ် ကအိၣ်လၢထံဆၢကီၢ်ဆၢ, ဒီးတနီၤန့ၣ် ကအိၣ်လၢကီၢ်သူလ့ၤအပူၤ, ဒီးကဟဲအိၣ်ဘၣ်လၢမဲၢ်ရမိၢ်ဒဲကဝီၤအပူၤ အိၣ်စ့ၢ်ကီးဝဲလီၤ. ဒီးဖဲလၢအဝဲဟဲအိၣ်ဘၣ်လၢမဲၢ်ရမိၢ်ဒဲကဝီၤအပူၤန့ၣ် အိၣ်ဝဲနံၣ်ယံာ်လါထီဒီး ကဲထီၣ်ပှၤသုးလီၢ်သုးကျဲဆူထံသၢဘ့ၣ်ကီၢ်သၢဘ့ၣ် အိၣ်ဝဲဒၣ်ဂီၢ်မုၢ်ဂီၢ်ပၤန့ၣ်လီၤ. ဒီးပဒီပုၢ်ဝဲၢ်လၢ အအိၣ်ဖျဲၣ်ထီၣ်လၢမဲၢ်ရမိၢ်ဒဲကဝီၤအပူၤန့ၣ် တုၤမ့ၢ်ဟဲလၢထံသၢဘ့ၣ်ကီၢ်သၢဘ့ၣ်ဒီး ကသးသယုၢ်ဘၣ်က့ၤ ကသးဆၢထံၣ်က့ၤမဲၢ်ရမိၢ်ဒဲကဝီၤပူၤန့ၣ်လီၤ. ဘၣ်မနုၤဃိလဲၣ်, ခီဖျိသးလၢ အဝဲအိၣ်ဖျဲၣ်ထီၣ်လၢမဲၢ်ရမိၢ်ဒဲကဝီၤပူၤဒီးအဒ့ပီလီၢ်ကျဲ အတၢ်အိၣ်တၢ်ဆိးအလီၢ်ကျဲန့ၣ် လၢကမ့ၢ်ဒၣ်ဖဲမဲၢ်ရမိၢ်ဒဲကဝီၤအပူၤန့ၣ် ပစံးသ့န့ၣ်လီၤ. ဒီးပတနီၤနီၤဒုးကနၢ်ဟူဘၣ်မဲၢ်ရမိၢ်ဒဲကဝီၤလီၤ. ဒီးတနီၤနီၤဒုး ဟဲတတုၤ ဒီးတဟဲဘၣ်စ့ၢ်ကီးလၢမဲၢ်ရမိၢ်ဒဲကဝီၤပူၤန့ၣ် ကအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးလၢတၢ်န့ၣ်အဃိသတးန့ၣ် ယဟဲတဲဒီးဒုးသ့ၣ်ညါလိာ်သး မဲၢ်ရမိၢ်ဒဲကဝီၤအိၣ်သူၣ်လီၤအသးတၢ်လီၢ်န့ၣ်လီၤ. ဒီးယဒီပုၢ်ဝဲၢ်လၢ ကနၣ်တၢ်မ့ၢ်ဂ့ၤ တကနၣ်တၢ်မ့ၢ်ဂ့ၤ, မ်တၢ်တံတၢ်တီအကစၢ် အံးလီၤကွၢ်လီၤသုလၢသုတၢ်အိၣ်မူ တၢ်လဲၤကျဲအပူၤထီဘိန့ၣ်တက့ၢ်. ဘၣ်ဃးဒီးမဲၢ်ရမိၢ်ဒဲကဝီၤ, မဲၢ်ရမိၢ်ဒဲကဝီၤတဘ့ၣ်အံၤန့ၣ် ဘၣ်တၢ်ဒုးအိၣ်ထီၣ်အီၤဖဲ လါဖ့ၤဘြူၤအါရံၤ ဖဲ 1995 နံၣ်န့ၣ်လီၤ. ခီဖျိလၢကညီတၢ်ပၢၢ်ဆၢလီၢ်ခၢၣ်သး တၢ်လီၢ်လၢအမ့ၢ် မၤနၢၤပျီ, ဒီးမၤနၢၤပျီအံၤန့ၣ် လီၤကွံာ်ဝဲဒၣ်ဆူ ပယီၤသုးမုၢ်ဒိၣ်အစုပူၤ လၢ DKBA Democratic ကညီဘူၣ်ဒး အသုးမုၢ်ဒိၣ် အတၢ်ဆီၣ်ထွဲမၤစၢၤ တိစၢၤမၤစၢၤပယီၤအဃိ, ဒီးကညီသုးမုၢ်ဒိၣ် Democratic ကညီဘူၣ်ဒးသုးမုၢ်ဒိၣ်အတၢ်ဆီၣ်ထွဲ ယိၤကဒါဘီအဃိန့ၣ်လီၤ. လၢကညီသုးမုၢ်ဒိၣ်တၢ်ဆီၣ်ထွဲပယီၤ ဒီးတၢ်ထီဒါက့ၤ အပှၤကလုာ်အိၣ်ဝဲဒၣ်တနီၤအဃိသတးန့ၣ် မၤနၢၤပျီအံၤ ဘၣ်လီၤကွံာ်ဝဲဒၣ်ဆူ ဒုၣ်ဒါအစုပူၤန့ၣ်လီၤ. ဒီးကညီကမျၢၢ်လၢအအိၣ်ဆိးဖဲ သူမွဲထၣ် တၢ်လီၢ်ဒ်အမ့ၢ် ထူဝါလူၢ်, ကပီၤလူၢ်, လီကွါလူၢ်, ပဟံၣ်လူၢ်, မီကဲလူၢ်, လါဟဲလူၢ်တၢ်လီၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ်သုးထီၣ်ကွံာ်အသးဒီး လၢခံကတၢၢ်န့ၣ် ဒ်ကီၢ်ကၠီၣ်တဲၣ်ထံလီၢ်ကီၢ်ပူၤကိတိာ်အတၢ်ဟ့ၣ်ခွဲးဟ့ၣ်ယာ်အသိး တၢ်ဆီလီၤကၢဖှိၣ်က့ၤ ကမျၢၢ်သ့ၣ်တဖၣ်န့ၣ် ဖဲမဲၢ်ရမိၢ်အတြီၢ်ပူၤတၢ်လီၢ်န့ၣ်လီၤ. ဒီးမဲၢ်ရမိၢ်ကျိအံၤန့ၣ် ယွၤနုာ်ဝဲဆူမုၢ်ယိၤကျိအပူၤ လၢကလံၤစိး ဆူကလံၤထံးတခီဝံၤဒီး အဝဲန့ၣ်ယွၤနုာ်ကဒါက့ၤဝဲဆူသူမွဲကျိအပူၤ လၢမုၢ်ထီၣ်ဖဲမုၢ်ယိၤထၣ်တၢ်လီၢ်န့ၣ်လီၤ. ဒီးကညီကမျၢၢ်အိၣ်ဒံးဝဲဒၣ်တနီၤလၢအဃ့ၢ်ထီၣ်ဝဲဒၣ် လၢတၢ်လီၢ်လၢအမ့ၢ်ဝဲဒၣ် မဲၢ်ပီကျိ, မဲၢ်ပီမုၢ်ထၣ်, မဲၢ်တ့ၢ်တၢ်, ဖုမၠၣ်လူၢ်တၢ်လီၢ်သ့ၣ်တဖၣ်န့ၣ် အဝဲသ့ၣ်အဆိကတၢၢ်န့ၣ် ပာ်ဖှိၣ်ထီၣ်အသးဒ်ဒဲကဝီၤဆံးဖိတဖျၢၣ် ဖဲထံလီၤသံးတၢ်လီၢ်န့ၣ်လီၤ. ဒီးဒ်ကညီဘၣ်ကီဘၣ်ခဲ ကမံးတံာ်အတၢ်ဟံးစုနဲၣ်ကျဲအသိးန့ၣ် အဝဲသ့ၣ်န့ၣ် ဟဲက့ၤပာ်ဖှိၣ်ထီၣ်က့ၤအသးဒီး မဲၢ်ရမိၢ်ဒဲကဝီၤတဖျၢၣ်ဃီဖဲ 1996 နံၣ်န့ၣ်လီၤ. ဒီးမဲၢ်ရမိၢ်ဒဲကဝီၤအံၤန့ၣ် လၢအခီၣ်ထံးန့ၣ် ပှၤအိၣ်ဝဲဒၣ် 6000 ဂၤဃၣ်ဃၣ်, ဘၣ်ဆၣ်ဒီး ပှၤလၢအတအဲၣ်ဒိးသုးအလီၢ်အကျဲဆူမဲၢ်ခါခံ စဲးလါဒဲကဝီၤတနီၤန့ၣ် အဝဲသ့ၣ်န့ၣ် ဟဲက့ၤပာ်ဖှိၣ်ထီၣ်က့ၤအသး ဖဲ1998 နံၣ်န့ၣ် ဒီး မဲရမိၢ်ဒဲကဝီၤန့ၣ် ပှၤနီၣ်ဂံၢ်ထီၣ်ဘးဝဲဒၣ်ဆူ 8000 ဂၤဃၣ်ဃၣ်န့ၣ်လီၤ. မဲရမိၢ်ဒဲကဝီၤအံၤ အိၣ်ဝဲဒၣ်ဒီးကဝီၤဒ့နွံဘ့ၣ်န့ၣ်လီၤ. ဒီးကဝီၤဒ့နွံဘ့ၣ်လၢအမ့ၢ်ဝဲဒၣ် ကဝီၤဒ့တၢ, ကဝီၤဒ့ခံ, ကဝီၤဒ့သၢ, ကဝီၤဒ့လွံၢ်, ဒီး ယဲၢ်ကး, ယဲၢ်ခး, ဒီးမ့မ့ၢ်ကဝီၤဒ့ဃုန့ၣ် အိၣ်ဝဲဒၣ်လၢမဲဟီၣ်စီၣ်ကီၢ်ရ့ၣ်အပူၤ, ဒီးမ့မ့ၢ်ကဝီၤဒ့နွံန့ၣ် အိၣ်ဝဲဒၣ်လၢလၢၢ်ဟ့တၢ်ကီၢ်ရ့ၣ်အပူၤန့ၣ်လီၤ. ဒီးမဲရမိၢ်ဒဲကဝီၤန့ၣ် အခီၣ်ထံးန့ၣ် ဘၣ်တၢ်အံးထွဲကွၢ်ထွဲအီၤလၢ ကီၢ်ရ့ၣ်မဲဟီၣ်စီၣ်ထံလီၢ်ကီၢ်ပူၤဝဲၤကျိၤန့ၣ်လီၤ. ဘၣ်ဆၣ်ဒီးလၢခံက့ၤန့ၣ် တၢ်ဟ့ၣ်ဆီတလဲက့ၤဝဲဒၣ် မူဒါဆူသူမှဲကီၢ်ဆၣ် လၢကအံးထွဲကွၢ်ထွဲက့ၤဝဲ မဲရမိၢ်ဒဲကဝီၤ တုၤလီၤလၢဆၢကတီၢ်ခဲခဲအံၤန့ၣ်လီၤ. ကီၢ်ရ့ၣ်ထံလီၢ်ကီၢ်ပူၤဝဲၤကျိၤခိၣ်လၢအဟဲအံးထွဲကွၢ်ထွဲဝဲဒၣ် မဲရမိၢ်ဒဲကဝီၤအံၤန့ၣ် မ့ၢ်ဝဲဒၣ် စံးဝါဆါ, ဒီး ပှၤခံဂၤတဂၤန့ၣ် မ့ၢ်ဝဲဒၣ် ထါနံနထီန့ၣ်လီၤ. ဒီးတုၤမ့ၢ်တၢ်ဟ့ၣ်လီၤက့ၤဝဲဒၣ် မူဒါဆူကီၢ်ဆၣ်တခီ လၢပှၤကဟံးမူဒါဒီး ကအံးထွဲကွၢ်ထွဲက့ၤဝဲဒၣ်ဒဲကဝီၤအံၤ မ့ၢ်ဝဲဒၣ် ကီၢ်ဆၣ်ခိၣ်ခၢၣ်စး ပလးပယါန့ၣ်လီၤ. ဒီးတုၤလီၤလၢတၢ်ကွဲးလံာ်အဆၢကတီၢ်ဖဲ sorry, ဖဲ2011 နံၣ် မဲရမိၢ်ဒဲကဝီၤအံၤန့ၣ် ပှၤကညီအနီၣ်ဂံၢ်ခဲလၢာ်န့ၣ် အိၣ်ဝဲဒၣ် 19486 ဂၤန့ၣ်လီၤ. ဒီးဖဲ1998 နံၣ် လါမးစးအပူၤန့ၣ် ကဝီၤဒ့လၢအမ့ၢ်ဝဲဒၣ်ကဝီၤဒ့တၢအဟံၣ်ခဲလၢာ် ဒီးကဝီၤဒ့ခံအဟံၣ်တနီၤန့ၣ် ဘၣ်တၢ်ဒွဲၣ်အူကွံာ်အီၤလၢ DKBA လၢအမ့ၢ်ဝဲဒၣ် Democratic ကညီဘူၣ်ဒၣ်သုးမုၢ်ဒိၣ် လၢအယိာ်ကနၣ်ဘီ ဒီးဟဲထီၣ်ဒွဲၣ်အူကွံာ်ဝဲဒၣ်မဲရမိၢ်ဒဲကဝီၤလၢအမ့ၢ်ဝဲဒၣ်ကဝီၤဒ့တၢ ဒီးကဝီၤဒ့ခံအဟံၣ်တနီၤ, ဒီးတၢ်မၤအသးအံၤန့ၣ် မ့ၢ်တၢ်လၢအမၤသးသအုးသပှီၤလၢကညီဖိကဒဲကဒဲသးပ့ၤနီၣ်ဝဲတန့ၢ်တသ့ဘၣ်န့ၣ်လီၤ. ဒီးကရၢသဘျ့လၢအနုာ်လီၤမၤစၢၤတၢ်ဖဲမဲရမိၢ်ဒဲကဝီၤပူၤအံၤ အဆိကတၢၢ်န့ၣ်မ့ၢ်ဝဲဒၣ် AMR, TBBC, ဖဲန့ၣ်အခါန့ၣ် BBC ဒီး ZOA တဖၣ်စ့ၢ်ကီးန့ၣ်လီၤ. ဒီးမ့မ့ၢ်တၢ်ကရၢကရိအမ့ၢ်ဝဲဒၣ် AMR န့ၣ် ကွၢ်ထွဲဘၣ်ဃးဒီးတၢ်အိၣ်ဆူၣ်အိၣ်ချ့ စးထီၣ်တ့ၢ်လံအသးလၢယၤဒ့ၣ်နံၤလံၤလံၤ, ဒီးမ့မ့ၢ်တၢ်ကရၢကရိလၢအမ့ၢ်ဝဲဒၣ် TBBC, ဖဲန့ၣ်အခါန့ၣ်မ့ၢ်ဝဲဒၣ် BBC ကွၢ်ထွဲဝဲဒၣ်တၢ်အီၣ်တၢ်အီ, တၢ်သူၣ်ထီၣ်အပီးအလီ, ဒ်အမ့ၢ်ဝဲဒၣ် သ့ၣ်ဝၣ် ဒီးလၢ်န့ၣ်လီၤ. ဒီးမ့မ့ၢ်တၢ်ကရၢကရိလၢအမ့ၢ်ဝဲဒၣ် ZOA န့ၣ် ကွၢ်ထွဲမၤစၢၤဝဲဒၣ်ဘၣ်ဃးဒီး တၢ်ကူၣ်ဘၣ်ကူၣ်သ့ မၤသကိးတၢ်ဒီး ကရၢလၢအမ့ၢ်ဝဲဒၣ် ABWARD လၢအအိၣ်ဝဲဒၣ်လၢအီစထြ့လယါစ့ၢ်ကီးန့ၣ်လီၤ. ဒီးလၢခံန့ၣ် ကမျၢၢ်သဘျ့ဒ်အမ့ၢ်ဝဲဒၣ် PPAT, KWO, WEC, HR, ဒီး COERR, TOPS, SDA, ဒီးဘီမုၢ်စၢဖှိၣ်ကရၢလၢအမ့ၢ်ဝဲ UNHCR တဖၣ် ဒ်ကီၢ်ကၠီၣ်တဲၣ်ပဒိၣ် ဟ့ၣ်တၢ်ခွဲးတၢ်ယာ်အသိး အဝဲသ့ၣ်န့ၣ် နုာ်လီၤမၤသကိးက့ၤတၢ်လၢဒဲကဝီၤအပူၤန့ၣ်လီၤ. အဝဲမ့ၢ်ယတၢ်ဟဲတဲဘၣ်ဃးဒီးမဲရမိၢ်ဒဲကဝီၤအတၢ်အိၣ်ထီၣ် ဒီးကရၢလၢအမၤစၢၤ မဲရမိၢ်ဒဲကဝီၤ အဂ့ၢ်တဆံးတက့ၢ်န့ၣ်လီၤ. ဒီးယတၢ်တဲအဝဲအံၤ မ့ၢ်တလၢတပှဲၤဘၣ်လၢယဒီပုၢ်ဝဲၢ်လၢအကနၣ်တၢ်သ့ၣ်တဖၣ်န့ၣ် မ်ကဝံသးစူၤဘၣ် ယတၢ်တဲအဝဲအံၤန့ၣ်တက့ၢ်. ဒီး တနီၤနီၤဒုး မိၢ်ပၢ်သရၣ်သမါဒီးကသ့ၣ်ညါတၢ်ဂ့ၢ်တၢ်ကျိၤအဝဲအံၤ ကအိၣ်ဝဲ အါနံၣ်ယတဲအဝဲန့ၣ် ကအိၣ်ဝဲဒၣ်သ့ၣ်သ့ၣ်န့ၣ်လီၤ. ဒီးယတၢ်ဟဲတဲအဝဲအံၤနာ်က့န့ၣ် မ့ၢ်ဒၣ် ယတၢ်ဟဲမၤလိန့ၢ် ဒီး ဟဲဃုဖးက့ၤတၢ်စံၣ်စိၤတဲစိၤ ဒီးတၢ်ဂ့ၢ်လၢအဘၣ်ဃးဒီးပှၤလၢအကွဲးတ့ၢ်ဝဲဒၣ် မဲရမိၢ်ဒဲကဝီၤအိၣ်ထီၣ်အဂ့ၢ် မဲရမိၢ်ဒဲကဝီၤအိၣ်သူၣ်လီၤအသးတၢ်လီၢ်န့ၣ်လီၤ. ဒီးပဒီပုၢ်ဝဲၢ်တနီၤနီၤဒုး ဘၣ်သ့ၣ်သ့ၣ် ကဆၢနၢ်ဟူ ကဆၢဒီးသ့ၣ်ညါဘၣ်မဲရမိၢ်ဒဲကဝီၤအိၣ်သူၣ်လီၤအသးအဂ့ၢ် ဒီးမဲရမိၢ်ဒဲကဝီၤကဲထီၣ်အဂ့ၢ်အကျိၤန့ၣ် ကအိၣ်ဝဲဒၣ်တနီၤန့ၣ်လီၤ. ဒီးလၢတၢ်န့ၣ်အဃိသတးန့ၣ် ယနီၢ်ကစၢ်ဒၣ်ဝဲ ယဟဲတဲဒီးဒုးသ့ၣ်ညါလိာ်သးတဆံးတက့ၢ်န့ၣ်လီၤ. ဒီးယတၢ်တဲအဝဲအံၤ မ့ၢ်တလၢတပှဲၤ မ့ၢ်ကဲထီၣ်တၢ်ဂ့ၢ်စံးဘၣ်စၢ်လၢယဒီပုၢ်ဝဲၢ်သ့ၣ်တဖၣ်အဂီၢ် မ့ၢ်အန့ၣ် ကဝံသးစူၤဘၣ်ယၤတက့ၢ်. ဒီးယတၢ်တဲန့ၣ် ကတၢၢ်ဘၣ်ဃးဒီး မၢရမိၢ်ဒဲကဝီၤဝဲန့ၣ် ကတၢၢ်ဝဲဒၣ်ဖဲဖဲအံၤန့ၣ်လီၤ. ဒီး ယစံးဘျုးကဒီးယဒီပုၢ်ဝဲၢ်သရၣ်သမါကိးဒံနီၢ်ဂၤဒဲးအသီတဘျီ လၢအဒိကနၣ် ယတၢ်တဲအံၤဝံၤမ့ၢ်ဂ့ၤ တဒိကနၣ်မ့ၢ်ဂ့ၤ မ်တၢ်တံတၢ်တီအကစၢ်ကကွၢ်လီၤသုလၢသုတၢ်အိၣ်မူတၢ်လဲၤကျဲအပူၤန့ၣ်တက့ၢ်. တၢ်ဘျုးကိးဂၤဒဲး.